ကဲ ဒီပုၢ်ဒီဝဲၢ် အဝဲအံၤ ယဖိခွါဒူဒူ အဝဲလဲၤထီၣ်ဝဲဒၣ် ကတီၤထီၣ်ပှၤဖိသၣ်ကၠိ ကွၢ်ကွၢ်ဝဲဒၣ်လံာ်တဘ့ၣ်အံၤ အတၢ်ဖံးတၢ်မၤလၢ ဖဲမဟိနံၣ်နီၤ, ကွၢ်ပၠးကွၢ်ထံၣ် အဝဲဒၣ်အစုဃံၣ်ခီၣ်မူးမၤသးဒ်လဲၣ်. ယဖိခွါ နဖၢလီၤတၢ်တခါလွဲဒီးမ့ၢ် ကွ့မုၢ်ကွ့ကွီၢ်သးလံပာ်တဲ ပှၤ ကၠိသရၣ်မးဟ့ၣ်အီၤ အဝဲဒၣ်အမၤစမးတဘၣ်ဘၣ်, တၢ်တခါအံၤ ဖဲအကြၢးတဲဝဲဒၣ်, တၢ်တခါအံၤအဂ့ၤတဲဝဲဒၣ်, အံၤခါဂ့ၤကတၢၢ်, ကၠိသရၣ်ဟ့ၣ်အီၤဘူၣ်နီတမံၤဘၣ်ဒီးတၢ်ဖိခွါ နကွ့ကွီၢ်တဘၣ်ဘၣ်ညါ, ဘၣ်လၢကၠိသရၣ်ဟ့ၣ်နၤတဘူၣ်ယဘၣ်ပာ်တဲ, ကွၢ်လၢတဘ့ၣ်ဒီး ကွၢ်ထံၣ်တၢ်တခါအံၤ, ဒ်သိးလိာ်သးလီၤတၢ်အံၤ, OK, အပှၢ်လၢတဘ့ၣ်မးအဃါသံဝဲ, မ့ၢ်မူခိၣ်ဧါ မ့ၢ်ကလံၤဧါ မ့ၢ်သီၣ်ဝါသ့ၣ်ထူၣ်ဝါသ့ၣ်မး လွဲတမံၤဃီပြးကလးနဝံၤလီၤဝဲ အဝဲပပၢ်ဖိခွါတၢ်မၤ, လၢတခါမးအဃါသံ, strawberry တဖျၢၣ် strawberry အမတၤဒုလီၤ, strawberry အမ့ၢ်ကုၢ်ဂီၤ, မ့ၢ်ဘၣ်ပှၤမၢအမၤပိာ်တၢ်တခါအခံ, ကဘၣ်ဆူလီၤဝဲဒၣ်အဂီၤဝံၤဘျီန့ၣ် တၢ်တခါအ green လီၤ, ယပှၤဖးတပျ့ၤသ့ၣ်န့ၣ် ဂီၤတူၢ်လၢဒီဘ့ၣ်န့ၣ်, ဖျိးထီၣ်လၢစံချၢယၤဝဲန့ၣ် အံၤတခါအံၤဒ်ယတနာ်လၢအကစၢ်တိၤဝဲဒၣ်ဘၣ်, အတိၤတၢ်ခါဒီးဘၣ်မး ယဆိကမိၣ်တမ့ၢ်လၢဒူဒူတိၤဘၣ်ဘၣ်ဒီး ကၠိသရၣ်ကတိၤန့ၣ်ဟီ မ့ၢ်အကစၢ်တိၤဒုတဘၣ်ဘၣ်, အပၢ်တယာ်ဘၣ်စၢၤဘၣ်လံ, ဒီးကၢ်လီၤခီလီၤ ဖီတခါအံၤ မတၤဒုအဖီလီၤ, ဒူဒူတပျ့ၤမ့ၢ်ထံၣ်န့ၣ် ဖီဘျူယဲပၢ်ထံၣ်ဘၣ်နီၢ်ခီၣ်ဘၣ်ဖိခွါ recycle ဖံ, ပှၤဖိခွါ တၢ်န့ၣ်အိၣ်တ့ၢ်က့ၤဖးတီၢ်ညါဒီး ပှၤအိးထီၣ်ကွၢ်ဘၣ်ကဘူၣ်လၢ်, ပှၤသးကလီၤသွီဘၣ်ဖုးမၤတၢ်ခါအံၤ, နကွၢ်အိးထီၣ်တဘ့ၣ်ဘ့ၣ်ဒီးတၢ်, ကွ့မုၢ်တကွ့ကွီၢ် ဘၣ်နီတမံၤဘၣ်ဖိခွါ, မၤယီယီပၢ်တဲ, ကွၢ်, အပၢ်ကွၢ်ဝဲဒၣ်ဂ့ၤမး, ဘၣ်နီတမံၤဘၣ်, တနံၣ်ညါမၤကဒီးဖိခွါ, ပှၤတၢ်တခါဒုးခံခူၣ်ပြးထံၣ်ဃီန့ၣ်, OK, ပၢ်အိးထီၣ်တဘူၣ်လီၤဖိခွါ ထဲအံၤလီၤ.